မဆါကၠူၤလါထီၣ် 22 သီတၢ်ကစီၣ်, တၢ်ကစီၣ်အဆိကတၢၢ် ကညီကီၢ်စဲၣ် ကီၢ်ကရ့ၣ် ကၠိဒိၣ်အကျဲတခီပၤ ကၠူၤလါထီၣ် 19 သီအနံၤ သုးမီၤစိရိၤပှၤသုးဖိကဟဲထီၣ်မၤစၢၤတၢ် အသုးမုၢ် 44 သုးမုၢ် 55 ပှၤသုးဖိအသုးကျိၤသ့ၣ်တဖၣ်န့ၣ် KNLA ပာ်ဖှိၣ်ပှၤသုးဖိအတၢ်ခီဒုးအီၤဒီး တၢ်ဒုးတံာ်တာ် 7 နၣ်ရံၣ်အတီၢ်ပူၤ သုးမီၤစိရိၤပှၤသုးဖိတခီပၤ အသုးရ့ၣ်ခိၣ် အသုးခိၣ် 2IC သ့ၣ်တဖၣ်ဘၣ်ဒိအိၣ်ဒီးအပှၤသုးဖိသံကွံာ်အဂၤ 30 အိၣ်န့ၣ်လီၤ. သုးမီၤစိရိၤပှၤသုးဖိန့ၣ် KNLA ပာ်ဖှိၣ်ပှၤသုးဖိသ့ၣ်တဖၣ်မၤန့ၢ်ဝဲ MA1MA2 အကျိဖိသ့ၣ်တဖၣ်ဒီး RPG ကျိဖးဒိၣ် RPG ဘျါအ့ 60 မမ ကျိဖးဒိၣ် ကျိချံအကလုာ်ကလုာ် ကျိချံဒၢအကလုာ်ကလုာ်ဒီးခိၣ်ကူၣ်သ့ၣ်တဖၣ်ဒီး ဘၣ်ဃးသုးတၢ်ပီးတၢ်လီသ့ၣ်တဖၣ်မၤန့ၢ်ဝဲအိၣ်အါမးန့ၣ်လီၤ. ကၠူၤလါထီၣ်သီ 20 အနံၤ ဂီၤခီအနၣ်ရံၣ် 10 အဆၢကတီၢ် KNLA ပာ်ဖှိၣ်ပှၤသုးဖိသ့ၣ်တဖၣ် ကၠိဒိၣ်အဝ့ၢ်တၢ်လီၢ်ကဝီၤလွံၢ်တီၤ ခးလီၤဝဲလၢကျိဖးဒိၣ်ဒီး သုးမီၤစိရိၤပှၤသုးဖိတခီပၤ က့ၤခးဆဲးလၢကျိဖးဒိၣ်သ့ၣ်တဖၣ်အိၣ်န့ၣ်လီၤ. တကးဒံးဘၣ် ဖၣ်အၣ်ဝ့ၢ်တခီပၤ သုးမီၤစိရိၤပှၤသုးဖိသ့ၣ်တဖၣ် တီၢ်ဝဲတၢ်စုတၢ်ကဝဲၤ ကျိချံဝၣ်သးသ့ၣ်တဖၣ်ဒီး ဟဲထီၣ်ဝဲလၢ တၢ်မဲာ်ညါ ကီၢ်ဒၣ်အကျဲတခီပၤဒီး လဲၤထီၣ်ဝဲလၢကၠိဒိၣ်တခီပၤအိၣ်န့ၣ်လီၤ. တၢ်ဒုးတဘျီန့ၣ် KNLA တခိၣ်ရိၣ်မဲ RMA တလဲၤအသုးမုၢ်ပှၤသုးဖိ PDF ပှၤသုးဖိပာ်ဖှိၣ်လီၤအသးဒုးဝဲန့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ ပကိကီၢ်ဒိၣ် လၢပဒၣ်ကီၢ်ဆၣ် ယ့ၣ်ငၣ်အသဝီ သုးမီၤစိရိၤပှၤသုးဖိအဂၤ 30 အိၣ်တၢ်လီၢ်ကဝီၤန့ၣ် ကၠူၤလါထီၣ် 19 သီ ဂီၤခီ 5 နၣ်ရံၣ် မံးနံး 30 ဆၢကတီၢ် PDF ပှၤသုးဖိသ့ၣ်တဖၣ် ဝးနုာ်ဒုးဝဲဒီး တၢ်ဒုးတံာ်တာ် 1 နၣ်ရံၣ် မံးနံး 40 ဝံၤ သုးမီၤစိရိၤပှၤသုးဖိတခီပၤသံကွံာ်ယဲၢ်ဂၤဒီး ဘၣ်ဒိဘၣ်ထံးအါမးန့ၣ်လီၤ. တၢ်ဒုးတဘျီ သးဝံၣ်ဒံးကီၢ်ရ့ၣ် သုးရ့ၣ် 3802 သုးကျိၤ 2 သုးကျိၤ 3 အပှၤသုးဖိဒီး ရှဲဒၣ်မ့ၣ် သးဝံၣ်ဒံး ပကဖ အပှၤသုးဖိ နီၣ်ဂံၢ် 1 တၢ်ဒုးဂဲၤဃုာ်ပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသးဒုးဝဲန့ၣ်လီၤ. ဖဲပကိကီၢ်ဒိၣ် သးဝံၣ်ဒံးကီၢ်ရ့ၣ် မ့လးကီၢ်ဆၣ် ထၣ်ကၠၣ်အသဝီအဖုကရၢ တၢ်ပၠးအသဝီအကပၤ ကၠူၤလါထီၣ်သီ 20 ဂီၤခီ 4 နၣ်ရံၣ်ဆၢကတီၢ် သုးမီၤစိရိၤပှၤသုးဖိအဂၤ 400 ဟဲထီၣ်အိၣ်ဝဲလၢတၢ်ပၠးအသဝီကပိာ်ကပၤ အဆၢကတီၢ်န့ၣ် PDF ပှၤသုးဖိအတၢ်ဒုးအီၤဒီးတၢ်ဒုးဆူၣ်အိၣ်န့ၣ်လီၤ. တၢ်ဒုးတီၢ်ပူၤ PDF ပှၤသုးဖိလီၤတၢ်ဒုးနွံဂၤဒီး သုးမီၤစိရိၤပှၤသုးဖိဖီၣ်န့ၢ် PDF ပှၤသုးဖိယဲၢ်ဂၤန့ၣ် မၤသံကွံာ်ဝဲအိၣ်န့ၣ်လီၤ. PDF ပှၤသုးဖိအသံအစိၣ်အကျါန့ၣ် အသံအစိၣ်ခံစိၣ်န့ၣ် ဘၣ် PDF ပှၤသုးဖိသ့ၣ်တဖၣ်က့ၤမၤန့ၢ်ဝဲအိၣ်န့ၣ်လီၤ. သုးမီၤစိရိၤပှၤသုးဖိဖီၣ်ဝဲမၤသံဝဲ PDF ပှၤသုးဖိယဲၢ်ဂၤန့ၣ်မ့ၢ်ဝဲဒၣ် သးဝံၣ်ဒံးကီၢ်ရ့ၣ်သုးရ့ၣ် 3 ဒီး သုးရ့ၣ် 3803 အပှၤသုးဖိသ့ၣ်တဖၣ်ဒီး ခဲအံၤဆၢကတီၢ်န့ၣ် တၢ်ဒုးအိၣ်ဒီးတၢ်ပၠးအသဝီန့ၣ် သုးမီၤစိရိၤပှၤသုးဖိဒွဲၣ်အူဝဲလၢမ့ၣ်အူအိၣ်န့ၣ်လီၤ. ဖဲပကိကီၢ်ဒိၣ် ချၢၣ်လွံၢ်ထူၣ်ကီၢ်ဆၣ် ကၠူၤလါထီၣ် 18 သီ ဟါခီ 6 နၣ်ရံၣ် မံးနံး 10 ဆၢကတီၢ် ညောင်ပင်ပါအသဝီအိၣ် သုးမီၤစိရိၤပှၤသုးဖိသ့ၣ်တဖၣ် လဲၤထီၣ်ဝဲလၢ တၢ်လီၢ်အသဝီတခီပၤအသုးကျိၤ ဝးနုာ်အဆၢကတီၢ်န့ၣ် သုးရ့ၣ် 3703 မံနကၤအပှၤသုးဖိသ့ၣ်တဖၣ်အတၢ်ဒုးအီၤဒီး သုးမီၤစိရိၤပှၤသုးဖိသံကွံာ်တဂၤဒီး တၢ်ဒုးဝံၤအလီၢ်ခံ သုးမီၤစိရိၤပှၤသုးဖိသ့ၣ်တဖၣ်အိၣ်ဝဲလၢ ယ့ၣ်ကၠံကၠီ သုးခီတၢ်လီၢ်ကဝီၤဒီး ညောင်ပင်ပါသုးတၢ်လီၢ်ကဝီၤတခီပၤ ခးလီၤဒၣ်လၢကျိဖးဒိၣ်သ့ၣ်တဖၣ်အိၣ်န့ၣ်လီၤ. ဖဲပကိကီၢ်ဒိၣ် အီတွ့ကီၢ်ဆၣ် သုးမီၤစိရိၤပှၤသုးဖိသ့ၣ်တဖၣ်အိၣ်ဝဲလၢ ကၠွဲဘှဲအဝ့ၢ်ဖီခိၣ်ဒီး လဲၤထီၣ်ဝဲလၢ ကိဒၣ်အသဝီအသုးကျိၤတကျိၤ အိၣ်ဝဲလၢ ထၢနဘ့ၣ်အဝ့ၢ်ဖီခိၣ်ဒီး လဲၤထီၣ်ဝဲဒၣ်လၢ ကိဒၣ်အသဝီတခီပၤအသုးကျိၤတကျိၤ ဒီးထၢနဘ့ၣ်ကီၢ်ဆၣ် စံယၤတံအဝ့ၢ်ဖီခိၣ် အိၣ်သုးမီၤစိရိၤပှၤသုးဖိသ့ၣ်တဖၣ် လဲၤထီၣ်ဝဲလၢ ယ့ၣ်ကၠံကီအသဝီအသုးကျိၤတကျိၤသ့ၣ်တဖၣ် ခွဲးဒုးဖးဝဲ အပှၤသုးဖိခဲလၢာ်ခဲဆ့ပာ် 280 အသုးကျိၤဝးနုာ်အဃိ PDF ပှၤသုးဖိသ့ၣ်တဖၣ်န့ၣ် ကၠူၤလါထီၣ် 12 သီန့ၣ် စးထီၣ်ဒုးဝဲဒီး တုၤလၢကၠူၤလါထီၣ် 17 သီ 5 သီအတီၢ်ပူၤ သုးမီၤစိရိၤပှၤသုးဖိတခီပၤသံကွံာ်အဂၤ 30 အိၣ်န့ၣ်လီၤ. တၢ်ဒုးတဘျီအံၤ ဗျူဟာ 23 PDF ပာ်ဖှိၣ်အပှၤသုးဖိသ့ၣ်တဖၣ်မ့ၢ်ဝဲဒၣ် အီတွ့ကီၢ်ဆၣ် ပကဖ အပှၤသုးဖိ သုးရ့ၣ် 3502 အပှၤသုးဖိ, တီအူကီၢ်ဆၣ် ပကဖ အပှၤသုးဖိ, ယီနသၣ် Drone Force ပှၤသုးဖိ, Delta One Drone Force ပှၤသုးဖိ ပာ်ဖှိၣ်လီၤအသးဒုးဝဲဒီး တၢ်ဒုးတီၢ်ပူၤန့ၣ် PDF ပာ်ဖှိၣ်ပှၤသုးဖိတခီပၤ ဘၣ်ဒိဘၣ်ထံးယဲၢ်ဂၤအိၣ်န့ၣ်လီၤ. ပကိကီၢ်ဒိၣ် ကၠိပဲကၤကီၢ်ဆၣ် ကၠူၤလါထီၣ်သီ 20 ဟါခီ 4 နၣ်ရံၣ် မံးနံး 30 ဆၢကတီၢ် မၣ်ဘ့ၣ်တူအသဝီဖိ ကိၣ်မိန့ၣ် အဝဲဃုသ့ၣ်ညါဝဲ PDF ပှၤသုးဖိအတၢ်ကစီၣ်ဒီး ရှဲန့ၢ်ဝဲတၢ်ကစီၣ်လၢ သုးမီၤစိရိၤပှၤသုးဖိအိၣ်ဟိ သးဝံၣ်ဒံးကီၢ်ရ့ၣ် သုးရ့ၣ် 3802 သုးကျိၤ 6 Black Dragon GPK PDF ပှၤသုးဖိသ့ၣ်တဖၣ်အတၢ်ခးသံကွံာ်အီၤအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ တနီသရံၣ်ကီၢ်ဒိၣ် မၠဲၣ်အဝ့ၢ်တခီပၤ ကလဲၤထီၣ်လၢတနီသရံၣ်အဝ့ၢ် သုးမီၤစိရိၤပှၤသုးဖိအသိလ့ၣ်ဃိးစိန့ၣ် ကၠူၤလါထီၣ် 19 သီ ဂီၤခီ 11 နၣ်ရံၣ်ဆၢကတီၢ် တနီသရံၣ် ပကဖ Zone 5 အပှၤသုးဖိ Zone 3 အပှၤသုးဖိ ကၠါနဲသုးဒ့အပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသး ဖ့ကၣ်တိၣ်အသဝီဒီး ကီၢ်မပ့ၣ်အသဝီတၢ်လီၢ်ကဝီၤခံတီၤခီဒုးဝဲဒီး သုးမီၤစိရိၤ အပှၤသုးဖိအသုးသိလ့ၣ်ခံစိဘၣ်ဒီးဟးဂီၤကွံာ်ဒီးအပှၤသုးဖိဘၣ်ဒိဘၣ်ထံးအါမးန့ၣ်လီၤ. ဖဲတနီသရံၣ်ကီၢ်ဒိၣ်ပလီကီၢ်ဆၣ် ကၠူၤလါထီၣ် 21 သီအနံၤ ဘိဆဲးလီၢ်ကဝီၤ သုးမီၤစိရိၤအသုး ခလရ 17 အသုးခိၣ်ယီၤဒိၣ်တဂၤဒီးအသုးခိၣ်ယီၤခိၣ်ခံတဂၤန့ၣ် ဟဲဝဲနုာ်တၢ်ကပီၤလၢ PDF ဗျူဟာ 35 လီၢ်ကဝီၤကိးညါပူၤ မ့ၢ်ကီၢ်ရ့ၣ်သုးရ့ၣ် 1 အပှၤသုးဖိဟဲစိာ်ဝဲဒၣ် MA1 အကျိတခိၣ် MA2 စဲးဖိတခိၣ် ပှၤကွံာ်အစုမ့ၣ်ပိၢ်ခံဖျၢၣ် M40 ဝါယီၤဝါခီမ့ၣ်ပိၢ်တဖျၢၣ် ကျိချံဒၢ 15 ခါ ကပစ ထုးထီၣ်ဝဲဒၣ် 5.56 အကျိချံ 790 ဖျၢၣ် ဟဲဝဲနုာ်တၢ်ကပီၤအိၣ်န့ၣ်လီၤ. သုးမီၤစိရိၤပှၤသုးဖိခံဂၤန့ၣ်န့ၣ် အဝဲထီၣ်ဝဲဒၣ်သုးတၢ်သိၣ်လိ နီၣ်ဂံၢ်ခံဝီတဝီ ဘၣ်တၢ်ထၢဆူၣ်သုးအဆၢကတီၢ် အဝဲသ့ၣ်ထီၣ်သုးတၢ်သိၣ်လိဒီး အခဲအံၤတၢ်မၤဟဲလီၤလၢ ခလရ 17 သုးတၢ်လီၢ်ကဝီၤတခီပၤအိၣ်န့ၣ်လီၤ. တကးဒံးဘၣ် ပလးအဝ့ၢ်လီၢ်ကဝီၤ သုးမီၤစိရိၤအသုးတၢ်သိၣ်လိ တၢ်လီၢ်ကဝီၤလၢ ကီၢ်ဒိၣ်နီၣ်ဂံၢ် 12 တၢ်လီၢ်ကဝီၤ အကိးညါပူၤ သုးဖိထီၣ်သုးတၢ်သိၣ်လိသီလွံၢ်ဂၤန့ၣ် ထီၣ်ဝဲတၢ်သိၣ်လိတဝံၤဒံးဘၣ် ထီၣ်တဃဲးဒီးဟဲဝဲနုာ်တၢ်ကပီၤလၢ မ့ၢ်ကီၢ်ရ့ၣ် သုးရ့ၣ် 1 အပှၤသုးဖိအိၣ်ဒီး သုးမီၤစိရိၤပှၤသုးဖိဟဲဝဲနုာ်တၢ်ကပီၤသ့ၣ်တဖၣ်န့ၣ် ခဲဆၢကတီၢ်ဘၣ်တၢ်ပာ်လၢတၢ်ဘံၣ်ဘၢတၢ်လီၢ်ကဝီၤဒီးဘၣ်တၢ်ကွၢ်ထွဲအီၤအိၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ မကွ့ကီၢ်ဒိၣ် ငဖဲကီၢ်ဆၣ် နၢ်ယ့ၣ်ကၣ် ကလံၤဂၢၢ်သးသုးတၢ်လီၢ်ကဝီၤအမဲာ်ညါ သုးတၢ်လီၢ်ကဝီၤတတီၤလၢ ခိၣ်စူၤအသဝီကျဲဒ့ဖးသုးတၢ်လီၢ်ကဝီၤန့ၣ် ကၠူၤလါထီၣ်အသီ 20 ဂီၤခီ 7 နၣ်ရံၣ် 25 မံးနံးဆၢကတီၢ် အၡိၤဆီ CDF အၡိၤအပှၤသုးဖိ NSA အပှၤသုးဖိဒီး ACDF အပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသးဝးနုာ်ဒုးဝဲတၢ်ဒုးတံာ်တာ် 15 မံးနံးဝံၤ သုးမီၤစိရိၤပှၤသုးဖိသ့ၣ်တဖၣ် ပာ်တီသုးတၢ်လီၢ်ကဝီၤထီၣ်တဃဲးဒီး တၢ်ဒုးတီၢ်ပူၤန့ၣ် သုးမီၤစိရိၤပှၤသုးဖိသံကွံာ်တဂၤဒီး ဖီၣ်န့ၢ်ဝဲသုးမီၤစိရိၤပှၤသုးဖိအကဲတဂၤအိၣ်ဒီး သုးမီၤစိရိၤပှၤသုးဖိဘၣ်ဒိဘၣ်ထံးအါမးန့ၣ်လီၤ. တၢ်ဒုးတဘျီအံၤန့ၣ် CDF အၡိၤပှၤသုးဖိတခီပၤ ဘၣ်ဒိဘၣ်ထံးတဂၤအိၣ်န့ၣ်လီၤ. သုးမီၤစိရိၤပှၤသုးဖိန့ၣ် အဝဲသ့ၣ်မၤန့ၢ်ဝဲ MA အကျိဖိယဲၢ်ခိၣ် BA100 စဲးဘျါတခိၣ်ဒီးကျိချံသ့ၣ်တဖၣ်အါမးန့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် အ့နီၣ်ကီၢ်ဆၣ် ကၠူၤလါထီၣ် 22 သီ မဆါဂီၤခီ 5 နၣ်ရံၣ် 45 မံးနံးဆၢကတီၢ်တဝီ, 5 နၣ်ရံၣ် 51 မံးနံးဆၢကတီၢ်တဝီ နဘါအသဝီကျဲဖးဒ့လီၢ်ကဝီၤ အမ့ၢ်ကလးသီခါဖၠၣ်တၢ်လီၢ်ကဝီၤကိးညါပူၤ သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်ခံဝီအဃိ သီခါဖၠၣ်တၢ်လီၢ်ကဝီၤဘၣ်ဒိဒီး လီၢ်ကဝီၤကပၤအပိာ်မုၣ်တဂၤဘၣ်ဒိဘၣ်ထံးအိၣ်န့ၣ်လီၤ. ဖဲစကဲၣ်ကီၢ်ဒိၣ် ဆၣ်အူအဝ့ၢ် ဘံၣ်ဘဲအရူလီၢ်ကဝီၤထီၣ်ဒီးသုးမီၤစိရိၤပှၤသုးဖိအဂၤ 30 အသုးကျိၤန့ၣ် ကၠူၤလါထီၣ် 21 သီ ဟါခီ 5 နၣ်ရံၣ် 45 မံးနံးဆၢကတီၢ် တုၤဖဲဆၣ်အူအဝ့ၢ် ဆူၣ်တၢ်ဘံ သီခါဖၠၣ်တၢ်လီၢ်ကဝီၤအကပၤန့ၣ် BLDF အပှၤသုးဖိသ့ၣ်တဖၣ်ယူၤဝဲလၢမ့ၣ်ပိၢ်အဃိ သုးမီၤစိရိၤပှၤသုးဖိသံကွံာ်ခံဂၤဒီးဘၣ်ဒိဘၣ်ထံးသ့ၣ်တဖၣ်အိၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ မါဒလ့ကီၢ်ဒိၣ် မြင်းခြံကီၢ်ဆၣ် ကၠူၤလါထီၣ် 21 သီ မုၢ်နၤခီ 11 နၣ်ရံၣ် 15 မံးနံးဆၢကတီၢ် ဒီးတုၤလၢ 11 နၣ်ရံၣ် မံးနံး 30 ဆၢကတီၢ် မယိကိအသဝီ ယွၤၡ့အသဝီ ကၠါဒၣ်အသဝီတခီပၤ သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်အဃိ မယိကိအသဝီဖိအသးနံၣ် 80 အူပီည့ အဖိမုၣ်အသးနံၣ် 40 မၢခင်မိုးထွေး ခံဂၤသံကွံာ်ဒီး သဝီဖိဘၣ်ဒိဘၣ်ထံးခဲလၢာ်ခဲဆ့အိၣ်ခွံဂၤဒီး လၢအကျါန့ၣ် ခံဂၤန့ၣ် ဘၣ်ဒိဘၣ်ထံးနးနးအိၣ်န့ၣ်လီၤ. ကျီခံဒုသံကွံာ်ဒီး ဟံၣ်ယဲၢ်ဖျၢၣ်ဘၣ်ဒိဟးဂီၤကွံာ်အိၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤတၢ်ဘျုး.